နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤအိၣ်ဒီးလၢတၢ်လဲၤတၢ်က့ၤအဆၢကတီၢ်ခါဒီးလံ, ခဲအံၤန့ၣ် ယအိၣ်လၢကါပူၤလီၤ. ဒီးခီဖျိလၢတနံၤညါအံၤ ပဒိးန့ၢ်ဘၣ်စ့မၤဘူၣ်လၢပှၤဆှၢဃီၤဝဲဒၣ်တဂၤအဃိသတးဒီး ဘၣ်ဖးဖျါထီၣ်, ဘၣ်ဖးဖျါထီၣ်ပှၤမၤစၢၤတၢ်အမံၤ. တနံၤညါအံၤန့ၣ်နီၤ ပှၤလၢအဆှၢဃီၤမၤစၢၤဝဲဒၣ် ဘုဘ့ၣ်ဘုသးအပှ့ၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်တဖုနီၤ, အိၣ်ဒၣ်လၢကီၢ် Canada နီၤ, ကိးဝဲဒၣ်လၢတၢ်အိၣ်ဖှိၣ်ကီၢ် Canada ဝ့ၢ် Edmonton နီၤ, Maranatha ကညီဘျၢထံတၢ်အိၣ်ဖှိၣ်, ကညီဘျၢထံခရံာ်ဖိတၢ်အိၣ်ဖှိၣ်, Maranatha ကညီဘျၢထံခရံာ်ဖိတၢ်အိၣ်ဖှိၣ်, အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် တနံၤညါအံၤန့ၣ် စ့ 2,775,000 ဘး, 2,775,000 ဘးန့ၣ် အဝဲဒၣ်ဆှၢဃီၤဝဲဒၣ်, ဒီးယလဲၤထုးထီၣ်ဝံၤလံ ဒီးယပျးက့ၤဝဲဒၣ်အကစၢ်န့ၣ် လၢ receipt န့ၣ်ဝံၤလံစ့ၢ်ကီး, ဒီးယဘိးဘၣ်ရၤလီၤလၢ KTG Alliance Group ဝံၤလံစ့ၢ်ကီးလၢ ပှၤမၤစၢၤတၢ်သ့ၣ်တဖၣ်န့ၣ် အမံၤအသၣ်ဒ်န့ၣ် ဒီးစ့အနီၣ်ဂံၢ်နီၤ, receipt တဘ့ၣ်ဃီန့ၣ်လီၤနီၤ, ယတဲဖျါထီၣ်စ့ၢ်ကီးဝဲဒၣ်လၢ KTG လၢ Alliance Group ပူၤဝံၤလံစ့ၢ်ကီးနီၤ. အဃိသတးဒီးန့ၣ် ဆှၢဃီၤဝဲဒၣ်စ့ 2,775,000 ဘးန့ၣ် အဝဲဒၣ် တၢ်အိၣ်ဖှိၣ်အခၢၣ်စးတဂၤနီၤ, တၢ်အိၣ်ဖှိၣ်အခၢၣ်စးတဂၤန့ၣ် အသူဝဲ Facebook မံၤလၢ Daniel Breuer နီၤ, အဝဲဒၣ်မၢလီၤဃာ်ယၤလၢတဲဝဲဒၣ်မၢမၤစၢၤဝဲဒၣ်လၢ ဘုဘ့ၣ်ဘုသးပှ့ၤလၢအံတူထၣ်တဘျီအံၤန့ၣ်နီၤ 270,000, အဃိသတးဒီးဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ်နီၤ ယသွီနုာ်ဃီၤဝဲဒၣ်လၢ KTG အ bank account ပူၤဝံၤလံနီၤ, ဒီးအိၣ်တ့ၢ်က့ၤဝဲဒၣ် 75 ဘးန့ၣ် အဝဲဒၣ်မၢလီၤဃာ်ယၤလၢ မၢ ဟ့ၣ်လီၤယၤနီၤ သိပှ့ၤချါပှ့ၤလၢယတၢ်လဲၤတၢ်က့ၤအဂီၢ်, အဃိသတးဒီးအဝဲအံၤန့ၣ်ဒီး မ့ၢ်ပဒီပုၢ်ဝဲၢ်ထဲတဒူၣ်လီၤနီၤ လၢတနံၤညါအံၤန့ၣ် အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤ အဃိသတးဒီး ဒ်သိးဒီးယတဲတ့ၢ်လံအသိးနီၤ တဝီညါအံၤန့ၣ် ပလိၣ်ဘၣ်တၢ်မၤစၢၤအါမးနီၤ, ဘုသးခဲလၢာ်န့ၣ် အထၢၣ် 3000 ညါ တမ့ၢ် 900 ဒ်သိးလၢကိးဘျီဘၣ် တၢ်လိၣ်တၢ်ထွဲဒုးကဖးအါညါ, အဃိသတးဒီးတနံၤညါအံၤဒီး အဝဲတၢ်အိၣ်ဖှိၣ်ကညီဘျၢထံခရံာ်ဖိ Maranatha ကညီဘျၢထံခရံာ်ဖိတၢ်အိၣ်ဖှိၣ်လၢကီၢ် Canada မ့ၢ်ဝဲဒၣ်တိခိၣ်တဖုနီၤ လၢဆှၢဃီၤဝဲဒၣ်တၢ်မၤစၢၤလၢတၢ်တနံၤညါန့ၣ်လီၤ. 270,000 ပဒိးန့ၢ်ဘၣ်ဝံၤလံနီၤ, တၢ်ဘျုးတၢ်ဖှိၣ်ဒီးစံးဘျုးစံးဖှိၣ်ဘၣ်စ့ၢ်ကီး တၢ်အိၣ်ဖှိၣ် ခိၣ်နၢ်သ့ၣ်တဖၣ်ကိးဒံနီၢ်ဂၤဒဲး ဒီးတၢ်အိၣ်ဖှိၣ်ဖိစုလၢအယူာ်ဃီၤအသးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, ယနာ်လၢ တၢ်လၢအလၢာ်သ့ၣ်တဖၣ်န့ၣ်ဒီး ကစၢ်ယွၤကမၤလၢမၤပှဲၤန့ၢ်က့ၤသုနီၤ, ဘၣ်မတၤဒုးအဃိသတးလဲၣ်န့ၣ် ကစၢ်ယွၤန့ၣ် သိၣ်လိပှၤလၢဘၣ်ဃးလၢတၢ်ဟ့ၣ်နီၤ, ပဟ့ၣ်တၢ်န့ၣ်ဒီးပဘၣ်ဆိၣ်ဂ့ၤနီၤ, အဃိသတးဒီးအဝဲန့ၣ်ဒီးပှၤခရံာ်ဖိန့ၣ် ပအိၣ်ဒီးပတၢ်စူၢ်တၢ်နာ်ကကန့ၣ်, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်က့ၤ ပတၢ်အိၣ်ဖှိၣ်တဖုအံၤဒိၣ်မး လၢဝဲဒၣ်ဟ့ၣ်ဃီၤမၤစၢၤဝဲဒၣ် လၢကနၣ်ယတၢ်ကစီၣ်ဝံၤန့ၣ် တဝံခိၣ်ဒိၣ်ခံဃၢဘၣ်နီၤ, အခၢၣ်စးတဂၤဃီလၢကိးဝဲဒၣ်လၢ Daniel န့ၣ် အဝဲ contact ဃီၤယၤတပျၢ်ဃီ, ဒီး contact ယၤဝံၤန့ၣ်ဒီး ဆှၢဃီၤစ့တပျၢ်ဃီလီၤချ့မး အဝဲအံၤန့ၣ်ဒီးမ့ၢ် တၢ်အိၣ်ဖှိၣ် Maranatha ကညီဘျၢထံခရံာ်ဖိအတၢ်အိၣ်ဖှိၣ်အတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်လီၤ. တဟါညါအံၤဒီး ပစံးဘျုးဘၣ်သုဝဲသ့ၣ်တဖၣ်ကိးဒံနီၢ်ဂၤဒဲးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤက့ၤသုကိးနီၢ်ဂၤဒဲးတက့ၢ်. တဟါညါအံၤဒီး ကပာ်ဖျါထီၣ်ဆိဘၣ်စၢၤယဒၣ်ပှဲၤအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.